ဒီးပမၤလိအီၤတဆီဘၣ်တဆီ ဒီးမဟါကတနွံန့ၣ် ပမၤလိတၢ်ဂ့ၢ်လၢအမ့ၢ်ဝဲဒၣ်သးစီဆှံအပနီၣ်တဖၣ်, သးစီဆှံအပနီၣ်တဖၣ်, ဒီးတနံၤညါအံၤန့ၣ် ပကမၤလိဘၣ်ဃးဒီး သးမုၣ်စီဆှံအတၢ်ဖံးတၢ်မၤသ့ၣ်တဖၣ်အံၤစ့ၢ်ကီးန့ၣ်လီၤ. မ့ၢ်နီၤ ပကမၤလိသးမုၣ်စီဆှံတၢ်ဖံးတၢ်မၤသ့ၣ်တဖၣ်, the work of the Holy Spirit, ဒီးလၢသးမုၣ်စီဆှံအတၢ်ဖံးတၢ်မၤအကျါန့ၣ် ပကထံၣ်န့ၢ်ဘၣ်က့ၤဝဲဒၣ် တၢတမံၤန့ၣ် တၢ်အိၣ်ဖျဲၣ်လၢနီၢ်ခိဆူသးအိၣ်ဝဲဒၣ် ဒီး born regeneration, ဒီးပထံၣ်န့ၢ်ဘၣ်က့ၤဝဲဒၣ်လၢအမ့ၢ်ဝဲဒၣ်သးမုၣ်စီဆှံအတၢ်ပၢပၢၢ်က့ၤပှၤ, ဒီးဒ်န့ၣ်အသိးတၢ်စၢဃာ်ပနီၣ် တၢ်ဖှူ ဒီးတၢ်ဒိးဘျၢ ဒီးတၢ်ဒုးသ့ၣ်နီၣ်ထီၣ်သ့ၣ်တဖၣ်စ့ၢ်ကီးန့ၣ်လီၤ. မ့ၢ်နီၤ အဃိသတးဒီးပကမၤလိက့ၤ တမံၤဘၣ်တမံၤလၢအဘၣ်ဃးဒီး သးမုၣ်စီဆှံအတၢ်ဖံးတၢ်မၤ ဒီးပကမၤလိက့ၤတၢ်ဂ့ၢ်ဝဲအံၤစ့ၢ်ကီးန့ၣ်လီၤ. မ့ၢ်နီၤ ဆိုတော့ တၢတမံၤန့ၣ် ပကမၤလိဘၣ်ဃးဒီးတၢ်အိၣ်ဖျဲၣ်လၢနီၢ်ခိဆူသး, တၢ်အိၣ်ဖျဲၣ်လၢနီၢ်ခိဆူသး born regeneration. ဒီးပသ့ၣ်ညါဘၣ်က့ၤဝဲဒၣ်တၢ် ပတဲလၢ ဇာတိပကတိမှာ ဝိညာဉ်ပကတိသို့ မွေးဖွားခြင်းပဲဖြစ်တယ်. ဆိုတော့ တၢ်သံကွၢ်အိၣ်ထီၣ်ဝဲဒၣ်လၢတၢ်အိၣ်ဖျဲၣ်လၢတၢ်ဖံးတၢ်ညၣ် ဇာတိ ဆူတၢ်အိၣ်ဖျဲၣ်လၢသး စံးတၢ်န့ၣ်မ့ၢ်မနုၤလဲၣ်. တၢ်အိၣ်ဖျဲၣ်လၢတၢ်ဖံးတၢ်ညၣ်စံးတၢ်န့ၣ်မ့ၢ်မနုၤလဲၣ်. ပကတဲလၢ ဇာတိပကတိမှ ဝိညာဉ်ပကတိသို့ မွေးဖွားခြင်းလို့ပြောတဲ့အခါမှာ ဇာတိပကတိအီၤန့ၣ် မ့ၢ်မနုၤလဲၣ်. တၢ်အိၣ်ဖျဲၣ်လၢသးန့ၣ်စံးတၢ်န့ၣ်မ့ၢ်မနုၤလဲၣ်, ဝိညာဉ်ပကတိမွေးဖွားခြင်းဆိုတာ ဘာလဲ အလီၢ်အိၣ်ဆၢက့ၤလၢပကဘၣ်သ့ၣ်ညါက့ၤစ့ၢ်ကီးန့ၣ်လီၤ. ဒီးပသ့ၣ်ညါဘၣ်က့ၤလၢတၢ်အိၣ်ဖျဲၣ်လၢသးန့ၣ် ပှၤလၢအအိၣ်ဖျဲၣ်လၢသးန့ၣ် မ့ၢ်ပှၤဒ်လဲၣ်တဖၣ်လဲၣ်. ဝိညာဉ်ပကတိနဲ့ မွေးဖွားတဲ့သူဟာ ဘယ်လိုမျိုးလူလဲ. ပက့ၤကွၢ်ကဒါက့ၤ ပက့ၤကွၢ်ကဒါက့ၤဒီး ပက့ၤထံၣ်န့ၢ်က့ၤဝဲဒၣ်လၢ တၢ်အိၣ်ဖျဲၣ်လၢ ကတဲလဲၣ် တုၤလၢသးဘၣ်နီၤ. ပမ့ၢ်က့ၤကွၢ်ကဒါက့ၤန့ၣ် ယိၤဟၣ်အဆၢဒိၣ် 3 အဆၢဖိ 5, 6 န့ၣ် ပသ့ၣ်ညါဘၣ်က့ၤဝဲဒၣ် ပှၤလၢတအိၣ်ဖျဲၣ်ဘၣ်လၢထံဒီးသးန့ၣ် လဲၤနုာ်ဆူယွၤအဘီအမုၢ်တသ့ဘၣ်. တၢ်အိၣ်ဖျဲၣ်လၢတၢ်ညၣ်န့ၣ် မ့ၢ်တၢ်ညၣ်ဒီးတၢ်အိၣ်ဖျဲၣ်လၢသးန့ၣ် မ့ၢ်ဒၣ်သးလီၤ. အဃိသတးတၢ်ဝဲအံၤန့ၣ်ဒုး ပသ့ၣ်ညါဘၣ်က့ၤလၢ ဝိညာဉ်ပကတိနဲ့ မွေးဖွားတဲ့သူ ဒီးပမ့ၢ်တဲတၢ်အိၣ်ဖျဲၣ်လၢ တုၤလၢသး, မ့မ့ၢ်တၢ်အိၣ်ဖျဲၣ်လၢတၢ်ညၣ်န့ၣ် မ့ၢ်တၢ်ညၣ်လီၤ. တၢ်အိၣ်ဖျဲၣ်လၢသးမ့ၢ်သး, ဒီးတၢ်အိၣ်ဖျဲၣ်လၢနီၢ်ခိန့ၣ် ဖျါဝဲဒၣ်ဖဲလၢ ကလၤတံအဆၢဒိၣ် 5 အဆၢဖိ 19, 21, ထီဘိတဘိယူၢ်ဃီလံာ်စီဆှံတတီၤအံၤန့ၣ် ယဘၣ်ပာ်ဖျါထီၣ်က့ၤအိၣ်တဆံဒီး ပကတဲလဲၣ် 16 ခါညါနီၤ. ဖဲန့ၣ်ပသ့ၣ်ညါဘၣ်က့ၤဝဲဒၣ်လၢတၢ်မၤကမၣ်မုၣ်ကမၣ်ကဖးပာ်ဝဲ, တၢ်အဲၣ်တလ့ၤအဲၣ်တဘီ, တၢ်သးကတၢၢ်, တၢ်ဘါတၢ်ဂီၤ, တၢ်ဟူးတၢ်ယီၤ, တၢ်ထီဒုၣ်ထီဒါ, တၢ်အ့ၣ်လိာ်ဆိးက့လိာ်, တၢ်ခိးထဲသိးလိာ်သး, တၢ်သူၣ်ဒိၣ်သးဟ့, တၢ်ဂ့ၢ်လိာ်ဘှီလိာ်, တၢ်လီၤမုၢ်လီၤဖး, တၢ်အစုတလီၤဃုာ်, တၢ်သးကါ, တၢ်မၤသံပှၤကညီ, တၢ်အီမူသံး, တၢ်မၤပှဲၤဂိၢ်ဂီၤဂိၢ်, တၢ်ဝဲသ့ၣ်တဖၣ်န့ၣ် မ့ၢ်ဝဲဒၣ် တၢ်အိၣ်ဖျဲၣ်လၢနီၢ်ခိအတၢ်ပာ်သူၣ်ပာ်သး, မ့မ့ၢ်တၢ်အိၣ်ဖျဲၣ်လၢသးစံးတၢ်န့ၣ် ဒ်ကလၤတံအဆၢဒိၣ် 5 အဆၢဖိ 22 ပာ်ဖျါထီၣ်ဝဲအသိးန့ၣ်ဒီး မ့ၢ်မနုၤလဲၣ်န့ၣ် မ့ၢ်ဒၣ်တၢ်အဲၣ်တၢ်ကွံ, တၢ်သူၣ်ခုသးခု, တၢ်ဃူတၢ်ဖိး, တၢ်ဝံသးစူၤ, တၢ်သူၣ်စူၤသးစူၤ, တၢ်မၤဂ့ၤတၢ်, တၢ်စူၢ်တၢ်နာ်, တၢ်ဆီၣ်လီၤပသး, တၢ်ကီသူၣ်ကီသးသ့ၣ်တဖၣ်အံၤစ့ၢ်ကီးန့ၣ်လီၤ. အဃိသတးဒီးပသ့ၣ်ညါဘၣ်က့ၤလၢ ကလၤတံအဆၢဒိၣ် 5 အဆၢဖိ 24 န့ၣ် ပာ်ဖျါဝဲဒၣ်လၢ ပှၤလၢအဘၣ်ဖးဒီးခရံာ်တဖၣ်န့ၣ် ပျၢ်ထီအဖံးအညၣ်, အိၣ်ဒီးအသးဆၢတၢ်, ဒီးအသးအတၢ်သးကွံတဖၣ်လၢထူၣ်စုညါအလိၤလီၤ. ပမ့ၢ်မူလၢသးန့ၣ်အပူၤဒီး, မ်ပလဲၤတၢ်လၢသးန့ၣ်တက့ၢ်. လၢပကအိၣ်ဖျဲၣ်လၢနီၢ်ခိဆူသး ပပာ်တ့ၢ်ကွံာ်နီၢ်ခိအက့ၢ်အဂီၤတဖၣ် ကသ့ကန့ၢ်အဂီၢ်န့ၣ် ပှၤလၢအမၤန့ၢ်ပှၤသ့, ပှၤလၢအဆီတလဲပှၤသ့န့ၣ်မ့ၢ်ဒၣ် ကစၢ်ယွၤအသးမုၣ်စီဆှံစ့ၢ်ကီးန့ၣ်လီၤ. တၢ်ဝဲန့ၣ်ဒုး မ့ၢ်တၢ်တမံၤလၢပထံၣ်န့ၢ်ဘၣ်က့ၤအီၤ အဃိသတးတၢ်အိၣ်ဖျဲၣ်လၢနီၢ်ခိဆူသးစ့ၢ်ကီးန့ၣ်လီၤ. တၢ်ဂ့ၢ်ခံမံၤတမံၤ ပတဲလၢသးမုၣ်စီဆှံတၢ်ဖံးတၢ်မၤ ခံမံၤတမံၤအံၤန့ၣ် မနုၤလဲၣ်န့ၣ်မ့ၢ်ဝဲဒၣ် တၢ်ပၢပၢၢ်က့ၤ, သးမုၣ်စီဆှံအတၢ်ပၢပၢၢ်က့ၤ ပတဲလၢ indwelling တၢ်လၢသးမုၣ်စီဆှံ အတၢ်ပၢပၢက့ၤန့ၣ်မနုၤလဲၣ်န့ၣ် Charles Ryrie အဝဲတဲဒၣ်လၢ သးမုၣ်စီဆှံအတၢ်ဟဲလီၤ ဒီးသးမုၣ်စီဆှံအတၢ်အိၣ်ဆိးပၢပၢက့ၤပှၤန့ၣ် လီၤဆီလိာ်သးလီၤ. ဒီးတၢ်လၢသးစီဆှံအတၢ်ဟဲလီၤစံးတၢ်န့ၣ် အိၣ်ဒၣ်တၢ်တစိၤတလီၢ်ဖိ လၢတၢ်ဖံးတၢ်မၤတခါလၢတၢ်ကမၤအီၤကဝံၤအီၤအဂီၢ်မ့ၢ်ဂ့ၤ, တၢ်မၤမ့ၢ်ဝံၤဒီးသးစီဆှံတအိၣ်လၢၤဘၣ်. ဒီးဒ်န့ၣ်အသိး တၢ်တဒိကနၣ် တၢ်လဲၤကပာ်ယွၤအတၢ်သိၣ်တၢ်သီ တၢ်မၤကမၣ်တၢ်အကတီၢ်စ့ၢ်ကီး မ့ၢ်ယွၤအသးစီဆှံဟဲလီၤန့ၣ် ဟးထီၣ်ကွံာ်ဝဲဒၣ်သ့. အဃိသတးဒီး ယွၤအသးစီဆှံ ဟဲလီၤန့ၣ် ဖျါဝဲဒၣ်ဖဲလၢစံၣ်ညီၣ်ကွီၢ်အဆၢဒိၣ် 3 အဆၢဖိ 11 န့ၣ် ယွၤအသးလီၤဘၣ်လၢစီၤဂီၤဒနံၤလး, ပသ့ၣ်ညါဘၣ်က့ၤလၢ စီၤဂီၤဒနံၤလးအလိၤဘၣ်နီၤ လၢကမၤနၢၤက့ၤ မ့စပတၤမံ အစီၤပၤလၢအမ့ၢ် ကးၡ့ရံၡါသဲအဂီၢ်. ဒီးဒ်န့ၣ်အသိး ဖဲစံၣ်ညီၣ်ကွီၢ်အဆၢဒိၣ် 6 အဆၢဖိ 34 န့ၣ် လၢပကမၤနၢၤ လၢတၢ်ကမၤနၢၤပှၤမံဒံယၤဖိအဂီၢ်န့ၣ် ယွၤအသးဟဲလီၤဘၣ်လၢမတၤအလိၤလဲၣ်, လၢစီၤကံဒိၣ်အလိၤ. ဒီးဒ်န့ၣ်အသိး စံၣ်ညီၣ်ကွီၢ် 11:29 န့ၣ် လၢတၢ်ကမၤနၢၤပှၤဂၤမၣ်ဖိအဂၤမိၢ်ဖိအဂီၢ်န့ၣ် ယွၤအသးဟဲလီၤလၢစီၤယံးဖသးအလိၤ. ဒီးဒ်န့ၣ်အသိး ဖဲလၢစံၣ်ညီၣ်ကွီၢ်အဆၢဒိၣ် 14 ဆၢဖိ 6 န့ၣ် ယွၤအသးအိၣ်ထီၣ်လၢစီၤၡံၣ်ၡိၣ်အလိၤ ဒီးဖီဝဲဒၣ်ခ့ယုၢ်. ဒီးလၢလွံၢ်မိၤၡ့အဆၢဒိၣ် 24:2 န့ၣ် ယွၤအသးဟဲလီၤလၢစီၤဘံလးအလိၤ လၢကဒုးသ့ၣ်ညါပှၤအံၣ်စရ့လးဖိသ့ၣ်တဖၣ် ဘၣ်ဃးဒီးတၢ်ထံၣ်လၢညါခီအဂ့ၢ်စ့ၢ်ကီးန့ၣ်လီၤ. အဃိသတးဒီးတၢ်ဝဲအံၤန့ၣ်ဒုး ပတဲလၢအမ့ၢ်ဝဲဒၣ် ယွၤသးမုၣ်စီဆှံအတၢ်ဟဲလီၤဒ် Charles C. Rice အဝဲပာ်ဖျါထီၣ်က့ၤဝဲအသိးန့ၣ်လီၤ. မ့မ့ၢ် ယွၤအသးမုၣ်စီဆှံ အတၢ်ပၢပၢပှၤန့ၣ်မ့ၢ်မနုၤလဲၣ်န့ၣ် မ့ၢ်ယွၤအသးမုၣ်စီဆှံ အတၢ်အိၣ်ဆိးဒီးပှၤ, မၤတၢ်လၢပပူၤ, ယွၤအသးမုၣ်စီဆှံကတိၤတၢ်ဒီးပှၤ, ယွၤအသးမုၣ်စီဆှံနဲၣ်ပှၤ, ဟ့ၣ်ကူၣ်ဟ့ၣ်ဖးပှၤ လီၤဆီဒၣ်တၢ်လံာ်စီဆှံပာ်ဖျါထီၣ်က့ၤဝဲဒၣ်လၢလွံၢ်မိၤၡ့အဆၢဒိၣ် 27 အဆၢဖိ 18 န့ၣ် ယွၤအသးအိၣ်လၢမတၤလဲၣ်, စီၤယိၤၡူအလိၤ. ဒီးဖဲန့ၣ်န့ၣ် တၢၡမူၤအ့လးအဆၢဒိၣ် 16 အဆၢဖိ 12, 13 န့ၣ် ယွၤအသးဟဲလီၤ ဒီးအိၣ်ဆိးပၢပၢက့ၤစီၤဒၤဝံး. အဃိသတးဒီးစီၤဒၤဝံး မၤကမၣ်တၢ်ဝံအကတီၢ်န့ၣ် ဘၣ်ယိၣ်ဝဲဒၣ်လၢယွၤအသးစီဆှံ လၢအအိၣ်ဆိးပၢပၢအီၤအံၤန့ၣ် ကဟးထီၣ်ကွံာ်ဝဲလၢအလိၤအဃိသတးဒီး အဝဲဃ့ဘါထုကဖၣ်က့ၤဝဲဒၣ်လၢထါစံးထီၣ်ပတြၢၤအယုၢ် 51:11 န့ၣ် ဃ့ကညးဝဲဒၣ် သုတညိကွံာ်ယၤလၢနအိၣ်တဂ့ၤ, သုတဟံးထီၣ်ကွံာ်နသးစီဆှံလၢယၤတဂ့ၤစ့ၢ်ကီးန့ၣ်လီၤ. အဃိသတးဒီး ပထံၣ်န့ၢ်က့ၤဒၣ်လၢ ပှၤကညီအတၢ်အိၣ်မူ သးမုၣ်စီဆှံမ့ၢ်တပၢပၢက့ၤပှၤအကတီၢ်န့ၣ် ပသ့ၣ်ညါဘၣ်က့ၤ လၢပှၤကညီအသးဝဲအံၤန့ၣ် ဆၢမၤတၢ်အၢ, ဆၢမၤတၢ်အၢ, ဒီးတၢ်အၢန့ၣ်ပၢပှၤ, ဒီးတၢ်လၢပထံၣ်အီၤလၢပမဲာ်သ့ၣ်တဖၣ်န့ၣ် အိၣ်ထဲလၢတၢ်လၢအတဂ့ၤ, တၢ်လၢအဟဲထီၣ်လၢပထးခိၣ်အိၣ်ဒၣ်ထဲလၢတၢ်အၢတၢ်သီ တၢ်ဝဲအံၤန့ၣ်မ့ၢ်ပသ့ၣ်ညါဘၣ်က့ၤလၢ သးမုၣ်စီဆှံအတၢ်တပၢပၢက့ၤအကတီၢ်, ဒီးတၢ်ကတိၤလၢအဟဲထီၣ်လၢပထးခိၣ်သ့ၣ်တဖၣ်န့ၣ် အိၣ်ဒၣ်ထဲလၢတၢ်အခၣ်, တၢ်သးဒိၣ်, တၢ်သးဟ့, တၢ်ကလး, တၢ်ဒုၣ်ဒွဲၣ်တၢ်သ့ၣ်တဖၣ်. ဘၣ်ဆၣ်သနာ်က့န့ၣ် ဖဲယွၤအသးမုၣ်စီဆှံပၢပၢက့ၤပှၤအကတီၢ်န့ၣ် ပှၤကညီအသးဝဲအံၤန့ၣ် ဆၢမၤတၢ်ဂ့ၤ, ဆၢမၤတၢ်ဂ့ၤ. အခီပညီန့ၣ် ထံၣ်ဒၣ်ထဲလၢတၢ်အဂ့ၤလီၤ. ပအိၣ်ဒီးတၢ်ဝံသးစူၤ, ပအိၣ်ဒီးတၢ်သူၣ်စူၤသးစူၤ, ပအိၣ်ဒီးတၢ်ပျၢ်က့ၤတၢ်ကမၣ်ဒ်ခရံာ်အိၣ်လၢယွၤအပူၤပျၢ်ပှၤအသိး, တၢ်ဝဲန့ၣ်ပကထံၣ်န့ၢ်က့ၤဝဲဒၣ်. ဒီးပသ့ၣ်ညါဘၣ်က့ၤလၢတၢ်လၢပှၤကညီအန့ဆၢၣ်န့ၣ် လီၤဃံၤသ့ ဘၣ်ဆၣ်သုတဆ့ၣ်နီၤတံၢ်တဂ့ၤအဂီၢ်, ကဘၣ်သ့ဆၢထၢၣ်က့ၤဝဲဒၣ်, ကဘၣ်ဆၢအိၣ်လၢတၢ်စီတၢ်ဆှံအလီၢ်, ကဘၣ်အိၣ်လၢတၢ်စီတၢ်ဆှံအလီၢ်. ဒီးသးမုၣ်စီဆှံန့ၣ် ကဘၣ်ပၢက့ၤပတၢ်အိၣ်မူလီၤ. ဒ်ဖုမွဲယတဲတ့ၢ်လံအသိးလီၤ. ဒီကန့ၣ် အန့ဆၢၣ်န့ၣ်လီၢ်ခံသ့, အခီပညီန့ၣ် ပသူၣ်ဒိၣ်သးဖျိးသ့, ပသးထီၣ်သ့, ပမၤကမၣ်တၢ်သ့ဘၣ်ဆၣ် ပသုတဆ့ၣ်နီၤတံၢ်တဂ့ၤ. ပသုတမုၢ်တလၤလၢတၢ်သး, ပသုတမုၢ်လၢ်လၢ ပမုၢ်လၢ်သးခုလၢတၢ်အၢတၢ်သီလၢပမၤအီၤအဖီခိၣ်တဂ့ၤ. ပကဘၣ်စ့ၢ်သ့ဆၢထၢၣ်က့ၤ ဒ်စီၤပၤဒၤဝံးအသိး, ပကဘၣ်ဆၢအိၣ်လၢတၢ်စီတၢ်ဆှံလီၤဒ်ယွၤမ့ၢ်တၢ်စီဆှံကစၢ်အသိး. သးမုၢ်စီဆှံကဘၣ်ပၢပတၢ်အိၣ်မူကိးနံၤဒဲး, ပကဘၣ်ကွဲမုာ်အီၤ, ပကဘၣ်ဟ့ၣ်အလီၢ်လၢကအိၣ်ဆိးလၢပပူၤ, ဒီးကမၤတၢ်ဒီးပှၤအဂီၢ်စ့ၢ်ကီးန့ၣ်လီၤ. ခံတံၤမသ့းအဆၢဒိၣ် 1 အဆၢဖိ 14 န့ၣ် တဲဒၣ်ပှၤလၢ တၢ်အဂ့ၤတမံၤလၢ တၢ်အးလီၤက့ၤလၢနစုပူၤန့ၣ် ပၢၤအီၤလၢသး လၢအအိၣ်ဝဲဆိးဝဲလၢယွၤအဃိတက့ၢ်. ဒီးဒ်န့ၣ်အသိး ရိမ့ၤအဆၢဒိၣ် 8:11 ပာ်ဖျါဝဲဒၣ် သးလၢအအိၣ်ဝဲဆိးဝဲလၢသုပူၤ, အခီပညီန့ၣ် သးစီဆှံန့ၣ် ကဘၣ်အိၣ်ဝဲဆိးဝဲလၢပပူၤဒီး ပၢပှ့ၤက့ၤပှၤအဂီၢ်စ့ၢ်ကီးန့ၣ်လီၤ. အဃိသတးတၢ်ဝဲန့ၣ်ဒုးမ့ၢ်ဝဲဒၣ် the indwelling, အခီပညီန့ၣ် indwelling အခီပညီန့ၣ် သးမုၢ်စီဆှံအတၢ်ပၢပၢၤက့ၤပှၤစ့ၢ်ကီးန့ၣ်လီၤမ့ၢ်နီၤ. ဒီးလီၢ်ခံတမံၤအံၤန့ၣ်မနုၤလဲၣ်ဆိုတော့ သးမုၢ်စီဆှံအတၢ်စၢဃာ်ပနီၣ် ဆိုတော့ ပှၤလၢသးမုၢ်စီဆှံတၢ်စၢဃာ်ပနီၣ်စံးပှၤဘၣ်နီၤ, ဃံဃာ်က့ၤပှၤန့ၣ် မ့ၢ်ဒ်လဲၣ်န့ၣ် ပှၤလၢဒိးအးလီၤအသးအတၢ်အိၣ်မူလၢခရံာ်အပူၤန့ၣ် သးမုၢ်စီဆှံကပၢပၢၤစၢဃာ် စၢပနီၣ်ဃာ်အီၤန့ၣ်လီၤ. ပမ့ၢ်က့ၤကွၢ်က့ၤ ခံကရံၣ်သူး အဆၢဒိၣ် 1:22 န့ၣ်ပာ်ဖျါ ဒီးပှၤလၢအမၤအိၣ်စံာ်အိၣ်ကျၢၤပှၤ, ဒီးလၢသုလၢခရံာ်အပူၤ, ဒီးဖုပှၤန့ၣ်မ့ၢ်ယွၤလၢအစဲပနီၣ်ပှၤ, ဒီးဟ့ၣ်လီၤပှၤအတၢ်ဟ့ၣ်ကီၢ်လၢပသးကံၢ်ပူၤလီၤ. အခီပညီန့ၣ် ယွၤစဲပနီၣ်ဃာ်ပှၤပာ်ဖျါထီၣ်က့ၤ ပမ့ၢ်ယွၤအတၢ် ပဘၣ်ဃးဒီးကစၢ်ယွၤ, ယွၤမ့ၢ်ပ owner, ယွၤမ့ၢ် ပကတဲလဲၣ်, ယွၤအသးစီဆှံစၢပနီၣ်ဃာ်က့ၤပှၤ, စၢပနီၣ်ဃာ်ပှၤဘၣ်ဃးဒီးအတၢ်စံးပာ်. အဃိသတးဒီး တၢ်စဲဃာ်ပနီၣ်က့ၤပှၤအံၤန့ၣ် လီၣ်ဖျါထီၣ်က့ၤဝဲဒၣ်မနုၤလဲၣ်ဆိုတော့ တၢ်အိၣ်ဘံၣ်အိၣ်ဘၢ တၢ်အိၣ်ဒီးကစၢ်ပပိုင်ရှင်, ပှၤဟဲဘါဟးဂီၤအီၤတန့ၢ်ဘၣ်, ပှၤဟဲခီပတာ်အီၤ ကျူးကျော် အီၤလၢတန့ၢ်ဘၣ်, အိၣ်ဒီးပတၢ်ဒီသဒၢဂ့ၤဂ့ၤဘၣ်ဘၣ်, ခီဖျိလၢကစၢ်ယွၤအဝဲစၢဃာ်ပနီၣ်က့ၤပှၤအဃိသတးဒီး ပဝဲပပိုင်ရှင်န့ၣ်အိၣ်ဒၣ်ကစၢ်ယွၤလီၤ. ဒီးပတၢ်တဂၤမးဟဲ ကျူးကျော် ပှၤတသ့ဘၣ်, အဝဲပအိၣ်ဘံၣ်အိၣ်ဘၢလၢအဝဲအပူၤစ့ၢ်ကီးန့ၣ်လီၤ. တၢ်ဝဲန့ၣ်ဒုး ပသ့ၣ်ညါဘၣ်က့ၤ ပအိၣ်ဘံၣ်အိၣ်ဘၢသ့ဒၣ်လၢမနုၤလဲၣ်, သးစီဆှံ အတၢ်စဲပနီၣ်ဃာ်က့ၤပှၤစ့ၢ်ကီးန့ၣ်လီၤမ့ၢ်နီၤ. ဒီးလီၢ်ခံတမံၤအံၤန့ၣ်မနုၤလဲၣ်ဆိုတော့ သးမုၢ်စီဆှံအတၢ် သးမုၢ်စီဆှံအတၢ်ဟ့ၣ်ကီၢ်, ပဘံဘၣ်တဲန့ၣ် သးမုၢ်စီဆှံအတၢ်ဟ့ၣ်ကီၢ်, ဖဲအံၤန့ၣ် ပက့ၤထံၣ်န့ၢ်က့ၤလၢ တၢ်လၢသးမုၢ်စီဆှံအတၢ်ဟ့ၣ်ကီၢ်ပှၤ, ဟ့ၣ်ကီၢ်ပှၤစ့ၢ် ဒ်သိးမၤကတနံၤ ပတဲတ့ၢ်လံအသိးလီၤ. သးမုၢ်စီဆှံဟ့ၣ်ကီၢ်က့ၤပှၤဘၣ်ဃးဒီးမနုၤလဲၣ်န့ၣ် တၢ်ပီးတၢ်လီတမံၤမံၤလၢပကပှ့ၤအီၤန့ၣ် ပမ့ၢ်ဟ့ၣ်ကီၢ်စယံၤ, အခီပညီန့ၣ် ပမ့ၢ်ဟ့ၣ်ကီၢ်ဆိဃာ်, ပကဘၣ်ဟ့ၣ်ကီၢ်ဆိဃာ်, ဒီးတၢ်ဟ့ၣ်ကီၢ်ပာ်ဖျါထီၣ်က့ၤ ကဲထီၣ်က့ၤဝဲဒၣ် ပှၤလၢအဟ့ၣ်ကီၢ်တၢ်တဂၤအတၢ်လံ. တၢ်ဟ့ၣ်ကီၢ်ပာ်ဖျါဝဲဒၣ်တၢ်မၤလီၤတံၢ်တမံၤ, ခံကရံၣ်သူးအဆၢဒိၣ် 1:22 န့ၣ်ပာ်ဖျါ ဒီးပှၤလၢအမၤအိၣ်စံာ်အိၣ်ကျၢၤပှၤဒီး သုလၢခရံာ်အပူၤဒီးဖုပှၤန့ၣ် မ့ၢ်ယွၤလၢအစဲပနီၣ်ဃာ် ပနီၣ်ပှၤ, ဒီးဟ့ၣ်လီၤသးအတၢ်ဟ့ၣ်ကီၢ်လၢပသးကံၢ်ပူၤလီၤ. ဒ်န့ၣ်အသိး အ့းဖ့းစူးအဆၢဒိၣ် 1:14 န့ၣ်တဲဒၣ် အဝဲဒၣ်န့ၣ် တၢ်ဟ့ၣ်ကီၢ် မ့ၢ်တၢ်ဟ့ၣ်ကီၢ်လၢပတၢ်န့ၢ်သါအဂ့ၢ်, တုၤလီၤလၢပန့ၢ်တၢ်ပှ့ၤပာ်လၢပဂီၢ် လၢတၢ်စံးထီၣ်ပတြၢၤအဝဲဒၣ်အလၤကပီၤအဂ့ၢ်စ့ၢ်ကီးန့ၣ်လီၤ. အဃိသတးဒီးသးမုၢ်စီဆှံ ပသ့ၣ်အတၢ်မၤအတကျါတခါန့ၣ်မ့ၢ်ဝဲဒၣ်တၢ်ဟ့ၣ်ကီၢ်စ့ၢ်ကီးန့ၣ်လီၤမ့ၢ်နီၤ. အဃိသတးဒီး ပဝဲကိးဒံနီၢ်ဂၤဒဲး ပကဘၣ်ပာ်သူၣ်ပာ်သးလၢတၢ်ဂ့ၢ်တမံၤအဂီၢ်န့ၣ်လီၤမ့ၢ်နီၤ. ဒီးလီၢ်ခံတမံၤအံၤန့ၣ်ဒုးမ့ၢ်ဝဲဒၣ်သးမုၢ်စီဆှံအတၢ်ဖုပှၤ, အတၢ်ဖုပှၤ, ဆိုတော့ လၢလံာ်စီဆှံအလီၢ်လံၤတကတြူၢ်, လၢလံာ်စီဆှံအလီၢ်လံၤတကတြူၢ်အပူၤန့ၣ် ပှၤလၢယွၤဃုထၢအီၤ ပှၤလၢယွၤဃုထၢအီၤသ့ၣ်တဖၣ်န့ၣ် ဘၣ်တၢ်ဖှူအီၤလၢသိ ခီဖျိလၢပှၤလုၢ်တၢ်အဒိၣ်, မ့မ့ၢ်လၢလံာ်စီဆှံအသီပူၤအီၤန့ၣ် ယွၤဃုထၢပှၤ ဒီးတၢ်ဖှူအီၤလၢယွၤအသးစီဆှံ မ့ၢ်သုသ့ၣ်နီၣ်ဒံးယၤတဘၣ်, ဖဲကစၢ်သးဘိယ့ၣ်ၡူးခရံာ်လဲၤဆူဘူၣ်ဘျီၣ်အပူၤ, လဲၤဖးဝဲဒၣ်ဝံယၡါယၤဝဲဒၣ် ယွၤအသးအိၣ်လၢယလိၤ, ဖုယၤ, အခီပညီန့ၣ်မ့ၢ် အဝဲအဲၣ်ဒိးတဲ ယွၤအသးစီဆှံအိၣ်လၢအလိၤဝဲအံၤန့ၣ်မ့ၢ် တၢ်ဖှူတမံၤဘၣ်, anointed one, ပှၤလၢအဘၣ်တၢ်ဖှူအီၤစ့ၢ်ကီးန့ၣ်လီၤ. အဃိသတးဒီးပက့ၤထံၣ်န့ၢ်ဘၣ်က့ၤဝဲဒၣ်လၢ စီၤပၤစီၤစီလူး ဖဲလၢအဝဲကကဲထီၣ်ယွၤအပှၤဃုထၢ စီၤပၤလၢပှၤအံၣ်စရ့လးအဖိအဂီၢ်န့ၣ် အဝဲဘၣ်တၢ်ဖှူအီၤလၢသိခီဖျိလၢ ဝံၡမူၤအ့လး, ဒီးဒ်န့ၣ်အသိး စီၤပၤဒၤဝံးလၢကကဲထီၣ်စီၤပၤလၢပှၤအံၣ်စရ့လးအဖိအဂီၢ်န့ၣ် ဘၣ်တၢ်ဖှူအီၤလၢသိခီဖျိလၢဝံၡမူၤအ့လး, စီၤမိၤၡ့ မၢဝဲဒၣ် ယွၤမၢအဖှူဝဲဒၣ်စီၤအၤဟရိၣ်ဒီးအဖိခွါသ့ၣ်တဖၣ်လၢသိ လၢကမၤဝဲဒၣ် လၢတၢ်ကမၤစီဆှံအီၤဒီးကကဲထီၣ်က့ၤပှၤလုၢ်တၢ်အဒိၣ်, ပက့ၤထံၣ်န့ၢ်ဘၣ်က့ၤဝဲဒၣ်မနုၤလဲၣ်န့ၣ်ဒီး တၢ်ဝဲန့ၣ်လံာ်စီဆှံအလီၢ်လံၤတကတြူၢ်ဖဲန့ၣ်န့ၣ် တၢ်ဖှူတၢ်, မ့မ့ၢ်လၢလံာ်စီဆှံအသီအပူၤအီၤန့ၣ် လၢကစၢ်ခရံာ်စးထီၣ်က့ၤမနုၤလဲၣ်, တၢ်သးခုကစီၣ်အတၢ်ဖံးတၢ်မၤဒ်ယတဲတ့ၢ်လံအသိး လူၤကၣ်အဆၢဒိၣ် 4 အဆၢဖိ 1 န့ၣ် ပသ့ၣ်ညါဘၣ်က့ၤဝဲဒၣ် ပာ်ဖျါဒၣ်ကစၢ်သးဘိယ့ၣ်ၡူးလၢထီၣ်ပှဲၤထီၣ်ဒီးသးစီဆှံ, ဒီးဒ်န့ၣ်အသိး လၢစီၤပ့းတရူးကစံၣ်တဲၤတဲလီၤလၢတၢ်သးခုကစီၣ်ဒ်မၤတၢ်အဆၢဒိၣ် 4 အဆၢဖိ 8 ပာ်ဖျါဝဲအသိး စီၤပ့းတရူးန့ၣ် လၢထီၣ်ပှဲၤထီၣ်ဒီးသးစီဆှံ, ဒီးဒ်န့ၣ်အသိး ခံကရံၣ်သူးအဆၢဒိၣ် 1 အဆၢဖိ 21 န့ၣ် ပာ်ဖျါဒၣ်ပှၤလၢအမၤအိၣ်စံၣ်အိၣ်ကျၢၤပှၤဒီးသုလၢခရံာ်အပူၤန့ၣ် ဖှူပှၤ ဒီးမ့ၢ်ယွၤ, ဒီးအ့းဖ့းစူးအဆၢဒိၣ် 1 အဆၢဖိ အပူၤန့ၣ်ပာ်ဖျါဒီး ပှၤလၢယွၤအသးစီဆှံဖှူအီၤသ့ၣ်တဖၣ်န့ၣ် မ့ၢ်ပှၤသ့ၣ်တဖၣ်လၢအဘၣ်ဃးဒီးယွၤအတၢ်, မ့ၢ်ယွၤအဃုထၢ, ယွၤအတၢ်ဃုထၢ ယွၤမနုၤလဲၣ်, ယွၤအခ့အပှၤလီၤန့ၣ် ပက့ၤထံၣ်န့ၢ်ဘၣ်က့ၤအီၤစ့ၢ်ကီးန့ၣ်လီၤမ့ၢ်နီၤ. ဒီးလီၢ်ခံတမံၤအီၤန့ၣ်မ့ၢ်မနုၤလဲၣ်န့ၣ် မ့ၢ်ဝဲဒၣ် သးမုၢ်စီဆှံအတၢ်ဒိးဘျၢစ့ၢ်ကီးန့ၣ်လီၤ. Baptism ဘၣ်ဃးဒီးတၢ်ဒိးဘျၢလၢယွၤအသးစီဆှံအဂ့ၢ်န့ၣ် အိၣ်ဒီးတၢ်ကတိၤဂ့ၢ်လိာ် တၢ်သဘံၣ်ဘုၣ်အါမးလီၤမ့ၢ်နီၤ. ဘၣ်မနုၤအဃိလဲၣ်န့ၣ် ရိမ့ၤအဆၢဒိၣ် 6 အဆၢဖိ 4 န့ၣ် ပာ်ဖျါထီၣ်ဝဲဒၣ်လၢ ပဘၣ်တၢ်ခူၣ်လီၤပှၤဃုာ်ဒီးအီၤဆူတၢ်သံအပူၤလၢတၢ်ဒိးဘျၢအဃိ, ဒီးဒ်န့ၣ်အသိး ကလၤတံအဆၢဒိၣ် 3 အဆၢဖိ 20 န့ၣ်ပာ်ဖျါ ဖဲဒၣ်ပှၤလၢအဒိးဘျၢသးလၢခရံာ်အပူၤတဖၣ်န့ၣ် မ့ၢ်ပှၤကူထီၣ်သိးထီၣ်ခရံာ်လီၤ. အဃိသတးဒီး လံာ်စီဆှံခံတီၤအံၤန့ၣ် ပှၤတနီၤန့ၣ် တူၢ်လိာ်ဝဲဒၣ်မ့ၢ်ဒၣ်လၢတၢ်ဒိးဘျၢထံလီၤ. တမ့ၢ်တၢ်ဒိးဘျၢလၢသးဘၣ်. နီၢ်နီၢ်တခီန့ၣ် ပှၤတဂၤလၢအစူၢ်က့ၤနာ်က့ၤကစၢ်ခရံာ်န့ၣ် ကဘၣ်ဒိးဘျၢအသးလၢထံ, ကဘၣ်ဒိးဘျၢအသးလၢယွၤအသးမုၢ်စီဆှံ. အဃိသတးဒီး 1 ကရံၣ်သူး အဆၢဒိၣ် 12 အဆၢဖိ 13 န့ၣ်ပာ်ဖျါ လၢသးတမံၤဃီ ပဒိးဘျၢပသးလၢနီၢ်တဂၤဃီအပူၤ, ဒီးတၢ်ဒုးအီပှၤလၢသးတမံၤဃီအပူၤခဲလၢာ်. ဒီးအ့းဖ့းစူး 4:4 တုၤလၢ 6, ရိမ့ၤအဆၢဒိၣ် 6 အဝဲန့ၣ် ပမ့ၢ်က့ၤဖးန့ၣ် ပကထံၣ် ပှၤစူၢ်က့ၤနာ်က့ၤတၢ်ခဲလၢာ်န့ၣ် မ့ၢ်ပှၤစူၢ်က့ၤနာ်က့ၤတၢ် မ့ၢ်တၢ်တမံၤဃီလၢခရံာ်အပူၤ, ဒီးပာ်ဖျါမ့ၢ် သးမုၢ်စီဆှံအတၢ်မၤတၢ်နီၢ်နီၢ်လၢ ပှၤစူၢ်က့ၤနာ်က့ၤတၢ်တဖၣ်အတၢ်အိၣ်မူစ့ၢ်ကီးန့ၣ်လီၤ. အဝဲမ့ၢ်သးမုၢ်စီဆှံအတၢ်ဒိးဘျၢအဂ့ၢ်စ့ၢ်ကီးန့ၣ်လီၤမ့ၢ်နီၤ. ဒီးလီၢ်ခံတခါအံၤန့ၣ်မနုၤလဲၣ်န့ၣ် သးမုၢ်စီဆှံအတၢ်ဒုးသ့ၣ်နီၣ်ထီၣ်, သးမုၢ်စီဆှံအတၢ်ဒုးသ့ၣ်, ပတဲလၢသးမုၢ်စီဆှံအတၢ်မၤတၢ်တခါဂ့ၤတခါစ့ၢ်ကီး, သးမုၢ်စီဆှံအတၢ်ဒုးသ့ၣ်နီၣ် တဘျီဘျီပသးပ့ၤနီၣ်တၢ်, ပသးပ့ၤနီၣ်သးမုၢ်စီဆှံဒုးသ့ၣ်နီၣ်ထီၣ်က့ၤဝဲ. အဃိသတးဒီး သးမုၢ်စီဆှံကစၢ်ဘၣ်တၢ်ဆှၢလီၤအီၤလၢ အတၢ်မၤမ့ၢ်လၢကဒုးသ့ၣ်နီၣ်ထီၣ်က့ၤ ပှၤစူၢ်က့ၤနာ်က့ၤတၢ်တဖၣ်လၢအဝဲသ့ၣ်ကသ့ၣ်နီၣ်ထီၣ်က့ၤဝဲဒၣ် ကသ့ၣ်နီၣ်ထီၣ်က့ၤဝဲဒၣ် ဒီးတၢ်လၢဘၣ်တၢ်စံးပာ်တ့ၢ်လံအီၤဒီး မူထွဲမၤထွဲဝဲဒၣ်ဒ်ကစၢ်ခရံာ်အတၢ်စံးပာ်တ့ၢ်အသိးလီၤ. ပှၤကညီအန့ဆၢၣ်န့ၣ် သးပ့ၤနီၣ်တၢ်သ့အဃိသတးဒီး သးစီဆှံန့ၣ် ဘၣ်တၢ်ဒုးသ့ၣ်နီၣ်ထီၣ်က့ၤအီၤ, ဘၣ်သးစီဆှံန့ၣ် ဘၣ်တၢ်ဟ့ၣ်ပလီၢ်က့ၤအီၤ. ယိၤဟၣ်အဆၢဒိၣ် 14 အဆၢဖိ 16 န့ၣ် ယဃ့ကညးတၢ်လၢပၢ်ဒ်သိးအကဟ့ၣ်လီၤသု လၢပှၤမၤစၢၤတၢ်အဂၤတဂၤဒ်သိး အကအိၣ်ဒီးသုလီၤထူလီၤယိာ်, ကအိၣ်ဒီးပှၤဒီးကမၤမနုၤလဲၣ်, လၢကဒုးသ့ၣ်နီၣ်ထီၣ်က့ၤပှၤအဂီၢ်စ့ၢ်ကီးန့ၣ်လီၤမ့ၢ်နီၤ. ဒီးဒ်န့ၣ်အသိး ယိၤဟၣ်အဆၢဒိၣ် 14 အဆၢဖိ 26 န့ၣ် ဘၣ်ဆၣ်ဒီး ပှၤမၤစၢၤတၢ်သးစီဆှံလၢပာ်မၢလီၤအီၤလၢယမံၤန့ၣ် အဝဲဒၣ်ကသိၣ်လိသုလၢတၢ်ခဲလၢာ်, ဒီးကဒုးသ့ၣ်နီၣ်ထီၣ်က့ၤသုလၢတၢ်လၢယစံးဘၣ်တဲဘၣ်သုခဲလၢာ်န့ၣ်လီၤ. အဃိသတးဒီး ပသ့ၣ်ညါဘၣ်က့ၤလၢမနုၤလဲၣ်န့ၣ် သးစီဆှံအတၢ်မၤ မ့ၢ်တၢ်ဒုးသ့ၣ်နီၣ်ထီၣ်က့ၤတၢ်စ့ၢ်ကီးန့ၣ်လီၤ. အဃိသတးဒီးတနံၤညါအံၤန့ၣ် ပမၤလိက့ၤတၢ်ဂ့ၢ်ဖိလၢအဘၣ်ဃးဒီးသးစီဆှံအတၢ်ဒုးသ့ၣ်နီၣ်ထီၣ်က့ၤ, သးစီဆှံအတၢ်ဒုးသ့ၣ်နီၣ်ထီၣ်က့ၤပှၤအဂ့ၢ်စ့ၢ်ကီးန့ၣ်လီၤ. ဒီးဖဲအံၤန့ၣ် ပကမၤလိသကိးဘၣ်ဃးဒီးသးစီဆှံအတၢ်ဟ့ၣ်သ့ၣ်တဖၣ်, gifts of the Holy Spirit. တၢတမံၤန့ၣ် သးစီဆှံအတၢ်ဟ့ၣ်, ပသ့ၣ်ညါဘၣ်က့ၤလၢ သးစီဆှံအတၢ်ဟ့ၣ်န့ၣ် မနုၤလဲၣ်န့ၣ် သးအတၢ်ဟ့ၣ်လၢပှၤတဂၤအဂီၢ်န့ၣ် အိၣ်ဝဲ, ဒီးဒ်န့ၣ်အသိး သးအတၢ်ဟ့ၣ်လၢတၢ်အိၣ်ဖှိၣ်အဂီၢ်န့ၣ် အိၣ်ဝဲ, ဒီးဒ်န့ၣ်အသိး ပသ့ၣ်ညါဘၣ်က့ၤ လၢဘၣ်ဃးဒီး သးအတၢ်ဟ့ၣ်လၢပှၤတဂၤဘၣ်တဂၤ တဂၤအဂီၢ်. စီၤပမ့ၢ်က့ၤဖးကွၢ်က့ၤလၢ 1 ကရံၣ်သူးအဆၢဒိၣ် 1 ကရံၣ်သူးအဆၢဒိၣ် 12 အပူၤန့ၣ် ပကက့ၤထံၣ်န့ၢ်ဘၣ်က့ၤဝဲဒၣ်လၢမနုၤလဲၣ်န့ၣ်ဒီး 12 အဆၢဖိ 6 န့ၣ် အဝဲတဲဝဲဒၣ်ဒ်လဲၣ်န့ၣ် ဒီးတၢ်ဖံးတၢ်မၤအိၣ်လီၤဆီအါမံၤဘၣ်ဆၣ်ဒီး ယွၤလၢအမၤတၢ်ခဲလၢာ်လၢပှၤခဲလၢာ်အပူၤ မ့ၢ်တဂၤဃီလီၤ. ဒီးတၢ်ဟ့ၣ်လီၤပှၤတဂၤဒီးတဂၤအတၢ်ဒုးဖျါထီၣ်အသးန့ၣ် လၢတၢ်ဘျုးတၢ်ဖှိၣ်အဂီၢ်လီၤ. အဂ့ၢ်ဒ်အံၤ, တၢ်ဟ့ၣ်လီၤပှၤတဂၤလၢတၢ်ကတိၤ ကူၣ်သ့လၢသးန့ၣ် ဒီးတဂၤဒၣ်လၢတၢ်ကတိၤသ့ၣ်ညါတၢ်လၢသးတဂၤဃီလီၤ. အခီပညီန့ၣ်မနုၤလဲၣ်ဆိုတော့ ပှၤဟ့ၣ်တဂၤက့တဂၤက့ သးအတၢ်ဟ့ၣ်အံၤန့ၣ် လၢတဂၤဒီးတဂၤအဂီၢ်စ့ၢ်ကီးန့ၣ်လီၤ. လီၤဆီဒၣ်တၢ်အဆၢဖိ 28 န့ၣ် အဝဲတဲ, ဒီးယွၤပာ်ပှၤလၢတၢ်အိၣ်ဖှိၣ်အပူၤ အခီၣ်ထံးမ့ၢ်ပှၤတၢ်မၢဖိ, ပှဲၤထီၣ်ခံမံၤတမံၤ ဝံဧိၤမီၢ်ဧိၤ, သၢမံၤတမံၤအံၤန့ၣ် ပှၤသိၣ်က့ၤသီက့ၤတၢ်, ပှၤမၤတၢ်လီၤလး, ပှၤမၤဘျါတၢ်ဆူးတၢ်ဆါ, ပှၤမၤစၢၤတၢ်, ပှၤစံၣ်ညီၣ်တၢ်, ပှၤကတိၤတၢ်လၢပျ့ၤကလုာ်ကလုာ်. အခီပညီန့ၣ် လၢတၢ်အိၣ်ဖှိၣ်အပူၤန့ၣ် ပသ့ၣ်ညါဘၣ်က့ၤလၢပှၤအိၣ်ဝဲဒၣ်အါမး ဒီးပှၤတဂၤဘၣ်တဂၤအံၤန့ၣ် ဘၣ်တၢ်ဟ့ၣ်အီၤလၢသးအတၢ်ဟ့ၣ်သ့ၣ်တဖၣ်, သးစီဆှံအတၢ်ဟ့ၣ်လၢပှၤတဂၤဘၣ်တဂၤအဂီၢ်လီၤန့ၣ် ပက့ၤထံၣ်န့ၢ်ဘၣ်က့ၤဝဲဒၣ်စ့ၢ်ကီးန့ၣ်လီၤ. ဒီးတမ့ၢ်ထဲလၢသးအတၢ်ဟ့ၣ်လၢပှၤတဂၤအဂီၢ်ဘၣ်. ပက့ၤထံၣ်န့ၢ်က့ၤလၢသးအတၢ်ဟ့ၣ်လၢတၢ်အိၣ်ဖှိၣ်အဂီၢ်န့ၣ် အိၣ်ဖျါထီၣ်က့ၤဝဲဒၣ်ဖဲ အ့းဖ့းစူးအဆၢဒိၣ် 4 အဆၢဖိ 11, 13 န့ၣ် တဲဒၣ် ဒီးအဝဲဒၣ်ဟ့ၣ်ပှၤတၢ်မၢဖိတနီၤ, ဝံတနီၤ, ပှၤလၢစံၣ်တဲၤတဲလီၤတၢ်ခရံာ်စီၣ်တနီၤ, ပှၤကွၢ်တၢ်သရၣ်သိၣ်လိတၢ်. ဆိုတော့ အဝဲနီၢ်ကစၢ်ဒၣ်ဝဲန့ၣ် ပှၤဟ့ၣ်က့ၤ တဂၤဘၣ်တဂၤအံၤန့ၣ် အိၣ်ဒီးတၢ်တိာ်လၢမနုၤလဲၣ်. လၢပှၤစီဆှံကလၢထီၣ်ပှဲၤထီၣ်, လၢပှၤကမၤတၢ်ခ့တၢ်ပှၤလၢခရံာ်အနီၢ် ကထီၣ်ဝဲထီဝဲအဂီၢ်, ဒီးတၢ်ဝဲအံၤန့ၣ်မ့ၢ်ဒ်သိးတၢ်အိၣ်ဖှိၣ်ကဒိၣ်တုာ်ခိၣ်ပှဲၤအဂီၢ်စ့ၢ်ကီးန့ၣ်လီၤ. တၢ်ဝဲအံၤန့ၣ် ပှၤဟ့ၣ်တဂၤတမံၤ အဃိသတးလၢပတၢ်အိၣ်ဖှိၣ်အပူၤန့ၣ် ပအိၣ်အဂၤ 100 ထားပါတော့, တဂၤ 100 န့ၣ် ပှၤတနီၤန့ၣ်သးဝံၣ်တၢ်ကသ့, တနီၤန့ၣ်ကစံၣ်တဲၤတဲလီၤတၢ်ကသ့, တနီၤန့ၣ်မၤတၢ်လၢတၢ်လီၢ်ခံကသ့. အဃိသတးကစၢ်ယွၤအတၢ်ဟ့ၣ်ပှၤသးအတၢ်ဟ့ၣ် spiritual gift သ့ၣ်တဖၣ်အံၤန့ၣ် တဒ်သိးလိာ်သးဘၣ်. မ့မ့ၢ်တခီန့ၣ် တဒ်သိးလိာ်သးအဃိသတးဒီး ယတမၤဘၣ်တမ့ၢ်ဘၣ်. ကစၢ်ယွၤမ့ၢ်ဟ့ၣ် ဒီးလၢတၢ်ဂ့ၢ်နီၣ်န့ၣ် နကဒိးန့ၢ်ဘၣ်က့ၤဝဲဒၣ်စ့ၢ်ကီး. ကစၢ်ယွၤမ့ၢ်ဟ့ၣ်န့ၣ် တၢ်ဝဲန့ၣ်မ့ၢ်မၤသကိးတဂၤတဂၤတဂၤတဒါမ့ၢ် အခီပညီန့ၣ် ကိုယ်စီကိုယ်စီ လုပ်ဆောင်မယ်ဆိုလို့ရှိရင်တော့ ပကမ့ၢ်ပှၤလၢ ပတၢ်အိၣ်ဖှိၣ်အံၤန့ၣ် ကဒိၣ်ထီၣ်ထီထီၣ်ဒီး ခရံာ်အနီၢ်ဝဲအံၤန့ၣ် ကထီၣ်ဝဲထီဝဲလီၤန့ၣ် ပသမၢအလီၢ်တအိၣ်စ့ၢ်ကီးဘၣ်န့ၣ်လီၤ. ဒီးတၢ်ဝဲအံၤန့ၣ်ဒုး ပက့ၤထံၣ်န့ၢ်ဘၣ်က့ၤဒၣ်လၢ gifts of the Holy Spirit စ့ၢ်ကီးန့ၣ်လီၤ. တနံၤညါအံၤန့ၣ် ပမၤလိသကိး ဘၣ်ဃးဒီးသးစီဆှံအတၢ်ဖံးတၢ်မၤ ဒီးသးစီဆှံအတၢ်ဟ့ၣ်သ့ၣ်တဖၣ် ခဲကတနွံမး ဒီးပကမၤကတၢၢ်က့ၤ ဘၣ်ဃးဒီးတၢ် ပှၤခရံာ်ဖိအတၢ်စူၢ်တၢ်နာ်အဂံၢ်ခီၣ်ထံးလၢဘၣ်ဃးဒီး သးစီဆှံအဂ့ၢ်အံၤစ့ၢ်ကီးန့ၣ်လီၤ. မ်ယွၤဆိၣ်ဂ့ၤက့ၤကလုၢ်ကထါ ဒီးဆိၣ်ဂ့ၤက့ၤပှၤကိးဒံးနီၢ်ဂၤန့ၣ်တက့ၢ်. တၢ်ဘျုး.